ကဲဟါလၢအဂ့ၤဒီပုၢ်ဝဲၢ်နီၤ ကိးဒံကိးဂၤ, ဟါညါအံၤ ဟဲအီၣ်ဝံၣ်မ့ၤ ဟဲဃုအီၣ်တၢ်နၢ်တၢ် ဒီးကၠီသ့ၣ်ထွံၣ်ဝံၤလံ, ယဟဲက့ၤကျီသွံဘိနီၤ, 70 ဘိယအီၣ်မးအါလံဒီပုၢ်ဝဲၢ်နီၤ, ယကကျီသွံဘိန့ၣ် ယကဖီဒီး တဖ့ၣ်သၣ် ဝံၤဘျီန့ၣ် ထုးလီၤဒီးကျီဘ့ၣ်, နီၢ်ကီၢ်န့ၣ် ဖီလၢ 70 ဘိ သွံဘိန့ၣ် ယဖီခဲလၢာ်ဒီပုၢ်ဝဲၢ်နီၤ, ခီဖျိယတအီၣ်ဘၣ်ယံၤမ့ၢ်ကီ ယကုၢ်လီၤလၢမ့ၣ်အူပူၤ ယအီၣ်ဒီး အိၣ်ခ့နီၢ် 70 ဘိအံၤ, ယက့ၤဖီပၠး ခဲမဟါနီတကပၤနီၤ, ဟ့ၣ်ဒုးကွၢ်ဒီပုၢ်ဒီဝဲၢ် သွံဘိထူၣ်နီၤ, ဟ့ၣ်ဒုးကွၢ်ပုၢ်ဝဲၢ်သွံဘိထူၣ် အဝဲမ့ၢ်ဒၣ်သွံဘိလီၤနီၤ, ကၠီသ့ၣ်ထွံၣ်ခီဒီး ကၠိခိးပာ်ယၤလၢပှၤဒဲတဖျၢၣ်န့ၣ်နီၤ, ဝဲပဟဲစဲးကဲးခိၣ်ခံဂၤ, သွံဘိန့ၣ်ဝံ သွံသၣ်ဒီးဝံ, အမၤလၢ်ယဲမးဒီပုၢ်ဝဲၢ်နီၤ, သွံ မ့ၢ်လၢပျိန့ၣ်ယဲ, သွံဘိပကိးဘိမး, နမ့ၢ်ဟံးအီၤန့ၣ်, နအဲၣ်ဒိးလၢဝံၣ်န့ၣ်, ဒီပုၢ်ဝဲၢ်သ့ၣ်နီၤ, အဒိနဘီးယဲသ့နီၤ, ဘီးဖဲ အနီၢ်ဒုၣ် အဒုၣ်ခီၣ်ထံးဝံၤန့ၣ်, ချီကလါနီၤ, ဝံၤဘျီနဘၣ်ဖျဲးဝံၤဒီး, အလၣ် ဖဲတဘ့ၣ်ဖဲတဘ့ၣ်ပာ်က့ၤခံဘ့ၣ်ဘျီန့ၣ်, တၢၢ်တၢၢ်နီၤ, ယဆိကမိၣ်ဘူးကယၢလံ, အဘူးကအါလံမးနီၤ, ကၠီသ့ၣ်ထွံၣ်က့ၤဆိလၢယမဲာ်ညါနီၤ, မ့ၢ်ကဒီးလံနီၤတခါ, မ့ၢ်န့ၢ်ဝဲတဝ့ၤသူ, ဒုးဘၣ်မၤဒီးသိဒီပုၢ်ဝဲၢ်နီၤ, အဝဲဒၣ်ဝံၣ်ဒိၣ်စဲးဖိ, သိဒီးကျီဘ့ၣ်မ့တမ့ၢ်ဘၣ်, ပတဲယလဲၣ် ခဲတမူၤယိၤကိးဝဲနီၤ, အဝဲဒၣ် ထီးအသိ ကၠီၣ်ဃ့ဒူၣ်န့ၣ်မး, မ့ၢ်ဆိနၤလၢ ကအိၣ်ခ့လံမ့ၢ်တကျီၢ်ဒီး အဘီၣ်က့ၤမး ဒိၣ်ယဘီၣ်ယနီၤ ဒီပုၢ်ဝဲၢ်အံၤ, အတကျီၢ်ဒီး မိၢ်န့ၣ်လီၤ. OK နီၤ ဒီပုၢ်ဝဲၢ်သ့ၣ်, န့ၣ်လံလၢထၢၣ်ပူၤဒီးအိၣ်လံဒီး ယကက့ၤဖီပၠးဘၣ်ဖီပိၢ်ယလဲၣ်ဘၣ်, ဖီအနံၤဒ်လဲၣ်ဒ်သိးကဝံၣ်, ဘၣ်ဆၣ်ပှၤအါဂၤဖီအမံၤနီၤ ဒီပုၢ်ဝဲၢ်နီၤ, ပှၤအါဂၤဒီးဖီအမံၤကွၢ်ဖဲကအီၣ်ဝဲဝံၣ်န့ၣ် ဘၣ်ဆၣ်သနာ်က့လၢယကစၢ်ဖီညီနုၢ်န့ၣ်, ယကတဲပၠးဂိၤမီၢ်တကိးပုၢ်ဝဲၢ်သရၣ်သမါသ့ၣ်တဖၣ်နီၤ, မ့ၢ်ဘၣ်ဒီး ဘၣ်ဝဲန့ၣ် မ့ၢ်တဘၣ်ဘၣ်ဒီး မၤဘၣ်ဘၣ် မ့ၢ်ဘၣ်ဖီဒ်လဲၣ်လၢကဝံၣ်နီၢ်မ့ၢ်, ယဖီန့ၣ် ဒီပုၢ်ဝဲၢ် comment ဒီး ဟ့ၣ်ယၤ ဟ့ၣ်ကူၣ်ဟ့ၣ်ဖးယၤသ့မး OK နီၤ. ကဲ ဒီပုၢ်ဝဲၢ်နီၤ တဟါညါကဖီ သွံဘိ, လဲၤဃုသွံဘိဒီးတဲတခါကဖီဒီးကဘၣ်ဖီ, တၢ်ယမိၣ်သးအီၣ်ယံာ်လံနီၤ, 70 ဘိဃီဒီး အီၣ်ဘၣ်အါလံက့, ဘၣ်အီၣ်ခဲကီးစဲး, လၢတၢ်ကိၢ်ဒိၣ်ထီၣ်စဲး အီၣ်ဝံၣ်စဲးဖိ, ဘၣ်ဆၣ်ခါန့ၣ် ယကဖီသွံဘိဒီးဝဲထီးသိ, နီၤ ယလဲၤဃုထီး ကၠီၣ်ဃ့လၢပှၤကၠီၣ်ဃ့ဝဲ ပှၤဆါဝဲထၢၣ် 10, 10, 20 ဒူၣ်န့ၣ် ဃုတဘၣ်ဘၣ်, အလၢာ်, အဃိသတးန့ၣ် ဘၣ်မၤလၢထီးသိ, လဲၤကွၢ်ပၠးဒီးကွၢ်နီၤ ဘၣ်ဃ့ၢ်ထီၣ်ဆိ တၢ်လၢသွံဘိဒီး 70 ဘိန့ၣ် တဒ်သိးဘၣ်, သွံဘိန့ၣ် အတၢ်သးန့ၣ် တပီၢ်အိၣ်ဘၣ်နီၤ, မ့ၢ်အိၣ်နာ်က့ အိၣ်ဆံကဲလီၤဘၣ်, ဒီးခံမံၤတမံၤန့ၣ် နဖီဝံၤန့ၣ် အဝဲ အလီၤဘဲတဒ်သိး 70 ဘိဘၣ်, အဝဲအိၣ်ဒံးတဲာ်တဲာ်နာ်က့ အနီၣ်ဂံၢ်နီၣ်ဒွးန့ၣ် အသံးအခးသ့ၣ်တဖၣ်န့ၣ် အိၣ်ဝဲအါဒံးစဲးဖိနီၤ, ဒီးအဲၣ်ဒိးအီၣ်ဖးယံာ်လံ. အဝဲမ့ၢ် ယကိးလၢကစၢ်အသၣ်နီၤ, မ့မ့ၢ်ပှၤဒီးပကကိးလၢ ဘဲမုၢ်ဆံၣ်သၣ်နီၤ, ယကတီၤပာ်တစဲးဖိတအါဘၣ်. အအံၤတခါဃီအံၤနီၤ မ့ၢ်ထိးညၣ်လၢတသၢၣ်လီၤဘၣ်ဒံးဘၣ်, တနံၤညါလဲၤဃုဝဲတၢ်န့ၢ်အီၤဒီး တၢ်ဒိးနီၤ, ထံၣ်ပှၤကျိးတဘ့ၣ်ဒီး ပှၤဟ့ၣ်လီၤယၤတၢ်ဒိးအံၤဒီး ဒိၣ်ခိၣ်သၣ်ကစၢ်က့ၤဃုအီၤ တၢ်တခါအံၤ, ဒီးခံမံၤတမံၤန့ၣ် ဝဲဒၣ်န့ၣ် ယအဲၣ်ဒိးသ့ဃၢၤဝဲလံ. အဝဲန့ၣ်သွံဘိနီၤ, ယဆါလီၤဝဲသွံဘိ နီၢ်ကီၢ်လၢခံလၢပျၢၤလၢတၢ်သၣ်ဝံၤလီၤဒိခါန့ၣ် ပှၤအီၣ်ဝဲဒီပုၢ်ဝဲၢ်နီၤ, သုဒုး, ခဲခါအံၤန့ၣ် ပှၤဒုးအီၣ်က့ၤလၢထိး, ဒုးအီၣ်ထိးနာ်က့သ့ၣ်က့ၤ မ့ၢ်တၢ်အီၣ်တခါလၢပ ပမ့ၢ်သ့ၣ်နီၣ်ထီၣ်န့ၣ် ပအဲၣ်ဒိးအီၣ်က့ၤလီၤ, အတၢ်လီၢ်ဆီန့ၣ်နီၤ ဒီပုၢ်ဝဲၢ်နီၤ. ကဲနီၤ ဒီပုၢ်ဝဲၢ်နီၤ ပ သွံဘိနီၤ ထံချီကလၢ်ဒီးပဖၢလီၤခဲအံၤန့ၣ် ကပိာ်ထွဲထီၣ်ခံလၢ အဝဲဒၣ်ဘဲမုၢ်ဆံၣ်သၣ်အဘ့ၣ်အဘ့ၣ်နီၤ, ပတမၤအါအါဘၣ် ပမၤတစဲးဖိလီၤ. နီၢ်ကီၢ်န့ၣ် တမၤဘၣ်န့ၣ် တသးဘၣ်ပှၤဒူၣ်နီၤ, ပမ့ၢ်မၤဒီးမၤသး စံးဆးဝဲဒၣ်ဂ့ၤစဲးဖိနီၤ, ပှၤတဲဒၣ်ကလုၢ်ဘံၣ်သွၣ်လၢကၠီနီၤ. လဲၤသးသူၣ်ဝံၣ်သးဆၢလၢတၢ်ဆိးသီဒီး, ဘၣ်ဆၣ်ယအဲၣ်ဒိးအီၣ်န့ၣ် ယလဲၤထံၣ်လၢပှၢ်ပူၤတၢ်, ယပၢ်န့ၣ်အိၣ်ဝဲဝံၣ်က့ၤ, ယၤဒီးဝံၣ်က့ၤ အဝဲပိာ်ထွဲထီၣ်ဝဲခံလၢ ယအဲၣ်ဒိးန့ၣ် သၢလီၤဝဲဒၣ်ထိးအသိ, အညၣ်ပတမၤဘၣ်နီၤ, ဒီပုၢ်ဝဲၢ်သ့ၣ်အညၣ်ဟီဒီး ပပာ်စဲအီၤ, မ့မ့ၢ်အသိန့ၣ် အဝဲဖိးဝဲဒီး ခုၣ်ထံဘိမ့ၢ်ဂ့ၤ သွ့ဘိမ့ၢ်ဂ့ၤန့ၣ်လီၤ. အဝဲတနၤသၣ်ဒုး ဘၣ်ဒုးတတိၢ်ဒုးနီၤ, အါနီၢ် ကပှဲၤဒီး မၤအီၣ်မဆါန့ၣ် ဘၣ်ဆၣ်နာ်က့အဲၣ်ဒိးအီၣ်အတိၢ်, အဒိခိၣ်သၣ်ခံဖျၢၣ်ဒီးနကၠီသ့, ပအိၣ်လၢကစၢၢ်ကျါကလိကျါအံၤ, အဲၣ်ဒိးမၤခုသး, ပမ့ၢ်ခုန့ၣ်ဒုး တလိၣ်ပှ့ၤအီၣ်တၢ်စ့ၢ်ဘၣ်, ဘၣ်ဆၣ်တၢ်အီၣ်တဘျီဘျီသိး တၢ်ဖံးတၢ်ညၣ် ထိးညၣ် ကျီညၣ် မဲာ်တဲးလဲးညၣ်ဘၣ်န့ၣ် ပမ့ၢ်အဲၣ်ဒိးအီၣ်ဒီးဘၣ်, ပစ့မ့ၢ်အိၣ်ဒီးပပှ့ၤနီၤ, ပစ့မ့ၢ်တအိၣ်ဘၣ်ဒီး ပအီၣ်တၢ်လၢ က့ပူၤပှၢ်ပူၤလီၤ. ဘၣ်လဲၣ်တဲ, တဲဒၣ်ကမၣ်ဖိ မၤဃုအီၣ်တၢ်ဆူၣ်ဒူမး, တၢ်တထံၣ်ပမၤလၢပကပၤဒီး ဟးဃုအီၣ်တၢ်ကိးမုၢ်နံၤ ကိးမုၢ်နံၤဘျီ, အဲၣ်ဒိးထံၣ်အီၤ ယတထံၣ်ဒီးပဒူအီၤဘၣ်ထံၣ်ထံၣ်က့ၤ, ကန့ၣ်လီၤ မ့ၢ်တၢ်ဂၤဘၣ်. ကဲ ဒီပုၢ်ဝဲၢ်ဧၢနီၤ ပစးထီၣ်လံနီၤ တၢ်ဖီအီၣ်, ဆီထီၣ်ကပၢၤဒုးကိၢ်လံ, အဝဲကဘၣ်လီၤဆိဝဲလၢ ထိးညၣ်, ဘၣ်ဒၣ်သိနီၤ, ပဘၣ်ခွဲးတဲာ်ထီၣ်အီၤ, မ့ၢ်ဝံၤန့ၣ် အဝဲသွ့ဘိနီၤ, ပဖီကိးဘျီဒီး ပဖီလၢခုၣ်ထံဘိနာ်က့ ယအဲၣ်ဒိးအီၣ်သွ့ဘိတၢ် သွ့ဘိမ့ၢ်န့ၣ် တအီၣ်ဘၣ်ဘၣ်ယံာ်နီၤ, အတၢ်သးဟီဒီးကၠါ ကၠါဝဲ, မ့ၢ်ဝဲ မ့ၢ်ဝဲ, အဝဲန့ၣ် ပနီၣ်ထီၣ်က့ၤလၢတၢ်သၣ်ဝံၤလီၤဒိ ပမိၢ်ပၢ်တအီၣ်ဘၣ်မ့ၤအီၣ်ဘၣ်ထံဘၣ်လၢညါန့ၣ်, အမၤဟုသးတကၠီလီၤ, ပဒိၣ်ထီၣ်ခါန့ၣ် အဝဲဝံၤအီၣ်ဖီကဘၣ်ဒီးသွ့ဘိန့ၣ်ဒီး ပအီၣ်ဒီတဒၢးညါ, ဒီးဝံၣ်ယံာ်နၤ, တနံၤသၢဘျီန့ၣ် မ့ၢ်တဘၣ်ဘၣ်, ဒီးပနီၢ်ဖိသၣ်ခါန့ၣ် မိၢ်မၤယီၤဝံၣ်တၢ်လဲၣ်, အီၣ်ဒ်န့ၣ် လၢက့ၤလၢခီၣ်ဝဲဒီး ပှၤခလိာ်တဲဝဲညါနၢ်ဟူဧါ, ပဝဲန့ၣ်တလိၣ်နီတမံၤဘၣ်, ပဝဲန့ၣ်တၢ်တဝံၣ်န့ၣ်တလိၣ်ဘၣ် မ့ၢ်ဆူလဲၣ်ထိးညၣ်န့ၣ် ပအီၣ်ဝံၣ်ခဲလၢာ်, နတဲမ့ၢ်ကီသွ့ဘိန့ၣ် အသးဘၣ်တခိၣ်မ့ၢ်ဧါ, ပှၤကညီလၢအီၣ်သွ့ဘိဧါ အဝဲခုၣ်ထံဘိအသးန့ၣ် ပှၤသးပှၢ်တဲလၢညါ လၢခံလၢပျၢၤန့ၣ်ဧါ, ပှၤလံၣ်မၢ်န့ၣ်, ပှၤလံၣ်မၢ်န့ၣ် အီၣ်တၢ်သးန့ၣ်, ကန့ၣ်အီၤ, ခီပညီပှၤမ့မ့ၢ်ယိယိတီတီလိၤလိၤဘျၢဘျၢဒ်သိး ကၠီဒံၣ်နိန့ၣ် အတသးဘၣ်, သးဘၣ်သးဘၣ်, အမ့ၢ်လံၣ်မၢ် ယိယိတီတီဘၣ်ဒ်သိးလၢ ယအဲၣ်ဒိးန့ၣ် အီၣ်တၢ်သး, မ့ၢ်ယၤန့ၣ်ဒ်အလံၣ်မၢ်လီၤနီၤ, အလံၣ်မၢ်ဝဲ, အလံၣ်မၢ်လီၤန့ၣ်, မ့ၢ်မတၤဒုတမံၤလဲၣ်, ယသ့ၣ်ညါဘၣ် နတဲသးဖဲ နတဲဝံၤတၢ်လၢပျၢၤဖျၢၣ်လၢနၢ်ရၢ်ပူၤန့ၣ် ဝဲနၢ်ရၢ်လၢ အကစၢ်သ့မံဧါ သ့မံ သ့မံတဂၤန့ၣ် စံၣ်ညီၣ်က့ၤပှၤမၤတၢ်ကမၣ်တချုးဘၣ်, ယကနၤစံၣ်ဘၣ်လီၤတချုး, အတၢ်ကွၢ်ဝဲအမါန့ၣ် ခိးကွၢ်ဝဲအမါန့ၣ် ဒိအံၤ Facebook မး, တၢ်ကွၢ်မတၤဒ်လဲၣ်, တၢ်ဂီၤမူအဆဲးကျိးဒီး ဖိသၣ်ခွါဘၣ်ယိၣ်ဝဲလၢ အတၢ်တီအိၣ်လၢသီ, ယၤနာ်က့ယမါနာ်က့ပှၤဒုးတပှၢ်ယဲလီၤ, ဘၣ်ပလီၢ်ယဲလီၤနီၤ, ယဘၣ်ကွၢ်ဟုၣ်ခဲခဲလဲၣ်, ယကွၢ်ဟုၣ်ကိးမုၢ်နံၤလီၤ, တၢ်လၢ Facebook န့ၣ်မၤတဂ့ၤအီၤ, ယဝဲဒၣ်ယပျံၤတဲာ်, ယတကိးအဂၤတဲဒၣ်မၤတဂ့ၤမုၢ်နီၤ Facebook တဲဒၣ်, ကၠီဝဲကၠီဘၣ်ဝဲလံတဲဝဲဒၣ် ဒိခါရ့မိၢ်, တမ့ၢ်ဘၣ်အဝဲ ကၠီဒံၣ်နိန့ၣ် အတဲတၢ်မ့ၢ်ကီးန့ၣ် လၢနလံၣ်မၢ် ယန့ၣ် ယမ့ၢ်အမံၤယၤနတဲပျးဝဲကဲမ့ၢ်, မ့ၢ်အီၤ နထံၣ်ဧါန့ၣ် အဝဲလံၣ်မၢ်လၢကစၢ်တဲ န့ၣ်ဒ်အတဲနၤအီၤနၤန့ၣ်န့ၣ်, မ့ၢ်အကစၢ်တဂ့ၤလဲၤလဲၤမ့ၢ်ဧါ, ပှၤဒုး အဝဲအဂ့ၤလဲၤလဲၤန့ၣ်, လိၣ်ဘၣ်, လိၣ်ဘၣ်, မ့ၢ်ဝဲ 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 ပနတဲန့ၣ် အမ့ၢ်အတီလဲၤလဲၤလီၤ, ကဲ ဟဲက့ၤကွၢ်ဒၣ်လၢအဖီတၢ်ထံၣ်လီၤ, ဖီတၢ်လီၤ, ကၠီကျိဟဲယမ့ၢ်ဧါ, သ့ၣ်ခိၣ်ဖးဒိၣ်ဂၤန့ၣ်, ပှၤဒိၣ်သးရၤမးအံၤ တတီၤညါအံၤ တဲနၤ ဒီပုၢ်ဒီဝဲၢ်နကွၢ်န့ၣ်, မၤဂ့ၤနကးတၢ်မၤတဲဆၢနၤလၢၤဘၣ် နာ်က့လိၣ်ဘၣ်မး မူတကိးပာ်သူၣ်ပာ်သးမ့ၢ်သ့ထဲန့ၣ်ဒုး, တဘၣ်နီတမံၤယဘၣ်, ကဲဒီပုၢ်ဝဲၢ်ဧၢနီၤ, ခွဲးသံးက့ၤသိထံဝံၤလံသိသံးနီၤ, ဖီညၣ်လၢအိၣ်ဒီးအသိန့ၣ် ပကဘၣ်ဖၢလီၤက့ၤ, အဝဲဒၣ်မိၢ်ဂံၢ်အံသၣ်, ခွဲးဝံၤလီၤ ပကဘၣ်ဖၢလီၤသွ့ဘိ နဘျးဝါထံၣ်, ဘျဲးဘၣ်, တိယီၤဃီယီၤဃီဘျဲၣ်လၢ တူဒီးတမ့ၢ်အကဲ 20 ဘီဘၣ် 3 ဘီဒီး 20 ဘီဒီး တၢ်လၢ 3 ဘီန့ၣ်, တၢ်လၢ 3 ဘီန့ၣ် အတၢ်ဂံၢ်တၢ်ဘါအိၣ်မ့ၢ်မ့ၢ်ဧါ. 3 ဘီန့ၣ် အဝဲဘၣ်ဃးလၢ ပိာ်ခွါတၢ်ဂံၢ်တၢ်ဘါ, တၢ်ဂံၢ်တၢ်ဘါနီၤ, မ့ၢ်ယါန့ၣ်ဝဲ အံၤ ဘၣ်ဃးလၢတၢ်သးဒိၣ်ဒီး အဝဲ ဆဲးကူၣ်ရဲၣ်ထီၣ်ဘၣ်ပိာ်ခွါ အတၢ်ဂံၢ်တၢ်ဘါလဲၤလီၤ. ဝဲပှၢ်နၢမူထီၣ်လံနၤဧၢ, ဒီးသ့ၣ်ဧၢ, အဝဲဒုးတဲ အီၣ်ဝံၤဒုးခဲမဟါဒုးကဲထီၣ်ဝဲနီၤ, ကဲထီၣ်နာ်က့ယတၢ်ဝဲတၢ်တြီအိၣ်နၤ, တၢ်တြီအိၣ်နီၤ, အိၣ်ဒီးတၢ်တြီ လီၤတဲဘၣ်ဝဲအိၣ်ဒီးယဲၢ်သးခိးတၢ်လၢကျဲ, မ့ၢ် နီၢ်နီၢ်ကါန့ၣ် အိၣ်ဒီး မ့ၣ်အူဂီၤမ့ၣ်အူလါမး, မ့ၣ်အူလါလဲၤန့ၣ်, မ့ၣ်အူဘီန့ၣ် ဘၣ်ပလီၢ်သး ဘၣ်ကၠီပြ့ၤလံ, မ့ၣ်အူဂီၤဒုးနလဲၤဝဲပအီၣ်လီၤနၤ, အီၣ်လီၤဝဲ, အန့ၣ် မ့ၣ်အူဂီၤမးတကပၤ ယဲၢ်သးအိၣ်ခိးတၢ်လၢကျဲအဃိသတးန့ၣ်, ကွၢ်ကး ဒီးဘၣ်ဘျီပှၤကညီလၢအလဲၤတၢ်လၢမ့ၣ်အူဂီၤရၣ်မးနၤ, အိၣ်ကၠီကျိၣ်, ဘၣ်လဲၤတၢ်ချ့မး, ဘၣ်လဲၤချ့တၢ်အဃိ ဘၣ်လဲၤဆိဝဲ, နာ်က့နီၤ မ့ၢ်မ့ၢ်တၢ်မ့ၢ်တၢ်ကိၢ်တၢ်ဂီၤအိၣ်လၢမဲာ်ညါန့ၣ်, မ့ၣ်အူဂီၤတနၢ်ပၢၢ်ဘၣ်, ယတၢ်ယသးဒွးတဂ့ၤ, ယဲဒၣ်ယယူးယီၣ်မး ယကဲပှၤကညီလၢအိၣ်ဒီးတၢ်ယူးယီၣ်, အခီမ့ၢ်ယဲ ယနီၤဝဲဒၣ်လံၤဘၣ်ကါမး, ယနီၤတၢ်ဆါဟံၣ်ကါန့ၣ်ဧါ, တၢ်ဆါဟံၣ်ကါ ဝံၣ်ဝံၣ် ဖဲဒဲးဖဲဒဲးဘၣ်ဖးကလၢာ်လီၤ, မ့ၢ်ဧါ, မ့ၣ်အူဂီၤမ့ၣ်အူလါဒွးဘၣ်, တၢ်ကိၢ်တၢ်ဂီၤဒိၣ်ဒီး ဘၣ်လဲၤထံး ကၠီကၠီဘီန့ၣ်, ကၠီကၠီဘီန့ၣ်မး, အတိၤဝဲဒီးမ့ၣ်အူဂီၤမ့ၣ်အူလါဘျီယၤ, မ့ၢ်မုၢ်နတိၤမးလၢမ့ၣ်အူဂီၤန့ၣ်မး နလဲၤတၢ်လၢက့ၤတၢ်လၢဘျီယၤ, တၢ်ကိၢ်တၢ်ဂီၤဒဲးအိၣ်မးယါကိၢ်ကဒံး အဝဲန့ၣ်, အဝဲအဖါန့ၣ် အဖါန့ၣ်, မ့ၣ်အူဂီၤမ့ၣ်အူလါတဒွးဘၣ်, ဖုကပာ်ဆွးထံၣ်ဂီၤလီၤနဝဲ, ပှၤနသုလၢယမဲာ်ညါလၢလဲၤမနၤယၤတဂၤလီၤ လီၤမုၢ်ယဲမဲာ်ညါ, ယဲဒၣ်တၢ်လၢမ့ၣ်အူဂီၤန့ၣ် ယပာ်ကဲတၢ်ယဲဒၣ်, ယပာ်ကဲတၢ်သိၣ်တၢ်သီ, တၢ်သိၣ်တၢ်သီလၢအိၣ်တဖၣ်ယပာ်ကဲအီၤဖးဒိၣ် ဝဲ ကျဲဘိလီၤကရဲလံနၤဧၢ, အဃိန့ၣ် ပကဘၣ်ဖၢလီၤထံတစဲးဖိ ပကဘၣ်ဖၢလၢထံချီမံၤ, ထံချီမံၤအိၣ်လၢပှၢ်, အဝဲ, ပှဲၤထါယဲလီၤယဟံၣ်ပူၤ, တၢ်ဒၢးဆံးယဲ, မၤတဲဒၣ် အဝဲဒၣ်ကညီဖိဒၢးန့ၣ်ညါလီၤ, ဒၢးဆံးလၢအမ့ၢ်လၢပှဲၤဘၣ်ဒီး တၢ်အ့ၣ်လၢပ့ၢ်ပိာ်ပူၤန့ၣ် တၢ်ခဲလၢာ်န့ၣ်မုာ်လီၤ ဒီပုၢ်ဝဲၢ်နီၤ, အဝဲန့ၣ် တဲဒၣ်သ့လီၤန့ၣ်, ယဲဒၣ်န့ၣ် ဘၣ်ဃးတၢ်အ့ၣ်ပ့ၢ်ပိာ်န့ၣ် ယတကနၣ်ဃုာ်လၢၤယဲဒၣ်, မ့ၢ်လၢန အဘၣ်ယၤဘျဲလံ, ဘၣ်ဘျီ မ့ၢ်ဘၣ်တိလၢယၤဒံးဒါ, ဘၣ်ဘျီ ယမံခီၣ်ထံးယမၤလၢဃဲၤဘ့ၣ်ဒီး, မ့ၢ်ဘၣ်တိယၤဒ်ယကျီလၢဃဲၤလီၤ မၤဘူးတဘ့ၣ်ဒီး, ပာ်လၢဃဲၤဘ့ၣ်, ဟ့ၣ်လၢမၤစိၤယၤဘၣ်, မ့တမ့ၢ်ယတၢ်မံတၢ်ကဲတချုးဘၣ်, ဘၣ်လဲၤဖံးလဲၤမၤနီၤ, ဘၣ်လဲၤဖံးလဲၤမၤ, အဝဲမၤစူၤမၤစံၣ်နၤယဲန့ၣ် ဟးဂီၤတၢ်အိၣ်ဘှံးအိၣ်သါ, ဟးဂီၤဘၣ် ဟးဂီၤဘၣ်တၢ်အိၣ်ဘှံးအိၣ်သါ, ဝဲတဲတၢ်န့ၣ် မ့ၢ်နၤလၢခံဘၣ်ကွၢ်လိက့ၤနၤက့နၤဘၣ်နီၤ, ဘၣ်ဘျီန့ၣ် အဝဲဒၣ်အလိၣ်ကတိၢ်ယဲ အတဲဘၣ်န့ၣ်, အလိၣ်ကတိၢ်ဒ်ဒီးလၢ, ဟဲ, လၢလီၢ်, ဘၣ်ဘျီဘျီယမၤအါလၢကွၢ်ဘ့ၣ်ဒံးကီးထံး, ဃဲၤတဘ့ၣ်တနၢၤဒံးဘၣ် မၤလၢကွၢ်ဘ့ၣ်ဒံး, ကွၢ်ဘ့ၣ်ဒံး, အဝဲ, နဘၣ်, အဝဲပျံၤဝဲနၤကဲန့ၣ်, ပဘၣ်ပလီၢ်လၢပကစၢ်ဂီၢ်မးနီၤ, အခါန့ၣ်ဒီပုၢ်ဝဲၢ်ဝဲဒၣ်, ပကဘၣ်အိၣ်ခိးကရၢကလါလီၤနီၤ ပဖၢလီၤထံလံ, ကလါထီၣ်ဘျီပကဆူလီၤက့ၤ, တၢ်ကၠီၤမုၢ်ဂၤနီၤ ကဲ ဒီပုၢ်ဝဲၢ်ဧၢ ကသူတမံၤလံနီၤ, တၢ်ဒုးအီၣ်ထီးအီၣ်ဒီဒူၣ်ဒီထၢအံၤ အိၣ်က့ၤလၢယအဲၣ်ဒိးန့ၣ် ကသူ မုၢ်လဲၤအူတိၢ်ဒီးတနၢ်သၣ်, စးပၠးကွၢ်ထံး, ပှၤဒိၣ်တၢ်ဂ့ၤ ပှၤခိၣ်တကံမ့ၢ်န့ၣ် မၤတၢ်ဝံၣ်ဒီပုၢ်ဝဲၢ်, နခိၣ်တကံမး နလဲၤထုးဘျၢထီၣ်, ဘၣ်တဲာ်အီၣ်, နကၠီဝဲလဲၣ် နခိၣ်တကံန့ၣ် နသးတမံၤအီၤအဂ့ၤထဲလဲၣ်နသ့ၣ်ညါ, ကွၢ်တဂ့ၤဘၣ် ယဝၤဟးကွၢ်ဂ့ၤ ပှၤဂၤပထံၣ်ဘၣ်ပှၤမုၣ်ခိၣ်တကံဂၤဂၤ ဆိကမိၣ်လၢမၤလဲၤလဲၤတၢ်ဒိၣ်တၢ်မုၢ် ခံတလၢ်မ့ၢ်ဘၣ်, တၢ်ဂၤမံၤလံနီၤ, ဖီဒ်သိးလၢ အဝဲကီၢ်လါ style နီၤ, ဘၣ်ဆၣ်သိဒုးကထီၣ်ဖီဒၣ်ဝဲတၢ်သိဒုးနအီၣ်ဝံၤကလၢာ် အဝဲတၢ်ဂၢၢ်ခါယၤနအီၣ်အကလၢာ်နီၤ, တၢ်လၢထီးသိအံၤဒီပုၢ်ဝဲၢ် နအီၣ်နာ်က့သ့ၣ်ဂ့ၤနၤ တကဲထီၣ် cholesterol လၢနသွံၣ်ကျိၤဘၣ်, အတဒ်သိး သိဝဲဒၣ်လၢသ့ၣ်သိဝၣ်သိလၢပှၤဆါဝဲဒၣ်ဘၣ်ဒီပုၢ်ဝဲၢ်နီၤ, တၢ်ဘၢကညီခိၣ်ဒ်, ဝ့ၢ်တဒီအုၣ်နမူထီၣ်လံနၤ တဒီအုၣ်ဒီးသၣ်ဘံလါ, မုၣ်ကနီၤဒီးဖိသၣ်ခွါမး, ပတဲတသ့လၢၤဘၣ်. ကၠီဘီနီၤ, ကၠီဘီတဟါညါဟဲတၢ် ယအီၣ်ဝံၣ်ဧါ အီၣ်ဆၢဧါ အီၣ်ဘျါန့ၣ် ဟဲအီၣ်ကွၢ်မ့ၤဒီးယၤက့, ယလဲၤအီၣ်မ့ၤဒီးတဘျီခံဘျီ, ကၠီသ့ၣ်ဃ့ၣ်အီၤ ယလဲၤအီၣ်မ့ၤဒီးခံဘျီလံ, ဝဲထီၣ်နီၤ ခံဘျီလံ, မ့မ့ၢ်လၢ ကၠီကျိၣ်ဃီဒုးတၢ်, ပှၤကညီတၢ်ကူၣ်ဘၣ်ကူၣ်သ့ပတီၢ်ထီယၤအံၤ, နကိးမးတကွၢ်ထီၣ်နၤမး တထံၣ်ဆၢနၤတၢ်နီတမံၤနီၤ, ပှၤကညီလၢမၤသးပာ်ဒိၣ်သုက့ၤ, အီၣ်ကလဲၣ်နဲ, ခီပညီအီၣ်တၢ်သ့ကိးမံၤမး, အီၣ်မ့ၢ်, အခီပညီအီၣ်အိၣ်တမ့ၢ်လၢအီၣ်ကုာ်အီၣ်ပှဲၤတၢ်အိၣ်တၢ်ယၢၤမ့ၢ်မး, အီၣ်တၢ်သ့ကိးမံၤ, အီၣ်ကန့ၣ်ဃီဒီး အီၣ်မီၣ်ထူသ့, အီၣ်သံသ့, အီၣ်မုၢ်လၢၤဘၣ်တ့ၢ်မုၢ်လၢၤမ့ၢ်, ပှဲၤန့ၣ်တဘၣ်လၢၤမ့ၢ်, နတဲနအီၣ်တၢ်ကိးမံၤန့ၣ်, အိၣ်တမံၤဒီးနအီၣ်ယၤ, ညါတဲအီၣ်ကိးမံၤန့ၣ်တဲ, ယတအီၣ်နီၤ ယမၤဒၢးဖးဆါ ဘၣ်လံ ဘၣ်လံ တဲမူလီၤယဲ, ကၠီသ့ၣ်ခံမ့ၢ်စးတၢ်န့ၣ် ယကနၣ်သးအုးအဝဲတဂၤကတဲဆၢ, ခဲကီးမ့ၢ်တဲဆၢ ယဘၣ်ဒံးလံဝံတၢ်ဂီၤမူတကဲ, ဒီပုၢ်ဒီဝဲၢ်နီၤ ခီလၢအီၣ်မ့ၤမးဒုးန့ၣ် ကဲ ဒီပုၢ်ဝဲၢ်သ့ၣ်နီၤ ပခွဲးလီၤမ့ၤဝံၤလံနီၤ, အဝဲကၠီသ့ၣ်ဃံၣ် ကၠီဝါကျိၣ် ကၠီဘီ တဟါညါ ယကွဲမုာ်လၢဟဲအီၣ်မ့ၤဒီးယၤ, တမ့ၢ်တၢ်ဝံၣ် တမ့ၢ်တၢ်ဆၢဘၣ်, ကဲတၢ်အီၣ်လၢကစၢၢ်ကျါတဲာ်တဲာ် နာ်က့ခီဒီး အဝဲပာ်ဝဲဒၣ်ဒီး ထိးညၣ်သ့ဘိဒီး ပဘၣ်ဖီဒီးထိးညၣ်မး ဘၣ်တၢ်အီၣ်ဃုာ်ထံ, မူကတိၢ်ခီဒီး နလိၣ်တဲလၢၤဘၣ်, တၢ်နါသၣ်တိ, ကျ့ဘုသၣ်, တၢ်ပျိ ကသ့ၣ်ခီမ့ၢ်ဒီး, ခီမ့ၢ်ဒီး နီၣ်ဂံၢ်တၢ ကဲပကမၤ ကၠီဘီဆိၣ်ဂ့ၤတၢ်အီၣ်ထံဧါ, ဘၣ်လၢသးကးကျီၢ်လီၤ, ကဘၣ်ဘၣ်, မ့ၢ်တဘၣ်ဘၣ် ကၠီသ့ၣ်ဃံၣ်ဘၣ်ကလီၤ, ယိၤစါန့ၣ်မုၢ်လံယိၤယါယိၤ, ဘ့ဒိၣ်ဝဲဒၣ်ဆၣ်အီၤနမဖိဖံနီၤ ဘၣ်မၤပသ့ၣ်န့ၣ် အိၣ်ဘိတနၤက့ၤစးမံ အိၣ်တမံၤ အိၣ်တၢ်ကနၤက့ၤစးမံ နအ့မၤပနီၣ်တဝဲကဲပူၤန့ၣ်န့ၣ် ဆၣ်အီၤနအီၤနဝ့ၢ်, ဘၣ်ဆၣ်လၢဆၣ်ကၠီတကၠီကုၢ်ယုၢ်ကမဲဖိဖံလီၤက့ၤ ဘၣ်နညံးနီၣ်မ့ၢ်လၢလံကျါလီၢ်ကျါက့ၤ, ဘၣ်ဟၢနံၤနီၤ, နဘၣ်မၤကၢ်နဂီၢ်မး, မ့ၢ်ဧါ, ကဲ, အသိၣ်လၢကၠိနီၤ အီမံၤကူဝါကူဝါဒံးနီၤမ့ၢ်ဧါ, အီတၢ်မံၤလၢကၠိနီၤ, မၤသံအီအီ, အီဆိအီချၢထီၣ်ထီၣ်ဘၣ်လၢကူဝါဒံးစဲး အတၢ်ဘျုးဒိၣ်မးလီၤ. ဝဲန့ၣ်ကၠီဘီ အတၢ်ဆိၣ်ဂ့ၤ ပတဲယါလၢအတၢ်ဆူတီနီၤဝံၤလံ. ကဲကၠီသ့ၣ်ခံကဘါထုကဖၣ်ဆၢဂ့ၤတၢ်အီၣ်နီၤ, အဝဲတမ့ၢ်ပှၤခရံာ်ဖိဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်ဧၢနီၤ, အအိၣ်ဘၣ်လၢပှၤခရံာ်ဖိကျါ, ယနာ်သပှၢ်တၢၢ်လၢအဆိၣ်ဂ့ၤတၢ်အီၣ်သ့. ကဲ, အိၣ်လၢမူခိၣ်သးဝဲ, အိၣ်လၢမူခိၣ်ပၢ်သးဝဲစီၤယွၤပကစၢ်ဧၢ, ဘၣ်ဆၣ်လၢမုၢ်ဟါတဟါညါန့ၣ် ပကဘၣ်ကိး မ့ၢ်လၢပဒီပုၢ်ဒီဝဲၢ်ဒ့ကျိၣ်ယၤလၢစီၤဘီလၢစီၤဒံနိနီၤ ဘၣ်ဃးလၢတၢ်အီၣ်တဖၣ်န့ၣ် ကစၢ်ယွၤဆိၣ်ဂ့ၤဘၣ်လၢတၢ်အီၣ်ခဲလၢာ် တုၤတအိၣ်လၢအစုၣ်အပျၢ်နီတမံၤန့ၣ် ကစၢ်ယွၤဆှၢပှၤဆှၢပှၤလၢတၢ်အီၣ်သ့ၣ်တဖၣ်ညါ ဒ်သိးလၢပအီၣ်ဝဲန့ၣ် ကကဲဘၣ်လၢပဂံၢ်ပဘါဒီး အဝဲဒၣ်တၢ်ခဲလၢာ်ခဲဆ့န့ၣ် ကစၢ်ယွၤကကွၢ်ဆၢကွၢ်ဆၢကိးမံၤကိးကဲဒဲးန့ၣ် လၢခရံာ်မံၤခိၣ်ဃ့နၤလီၤ. အၤမ့ၣ်. ပှၤထံဆၣ်အတၢ်ယတဲနၤ လၢဒီပုၢ်ဝဲၢ်ကၠီသ့ၣ်ခံန့ၣ် တဲနၤ တမူတကိးသ့ၣ်ဧၢနီၤ ကနိန့ၢ်ထိန့ၢ် ပီၢ်ထံန့ၢ်လီၤ တဲနၤ. ခဲကနံၣ် ပကအီၣ်မ့ၤနီၤ ပကဒုးန့ၢ်ဒီပုၢ်ဝဲၢ်လၢ ပကအီၣ်တကိးမ့ၤ ပဖီ ပဖီသုဘိနီၤ. အဝဲဒၣ်မုၢ်ဟါလီၤဃုနၣ်ရံၣ်ဘျဲၣ်လံလိၣ်နီၤမ့ၢ်ဘၣ်. ပဖီသုဘိဒီးထိးသိ မ့ၢ်တဲထိးညၣ်တပၣ်ဘၣ် ထိးညၣ်န့ၣ် ယတမၤဘၣ်မး အပၢ် နာ်က့ အဝဲဒၣ်ယပာ်စဲၣ်အီၤ ယဖီလၢအသိဒီးသုဘိလီၤ. ယဆၢမုၢ်လၢ်လၢမ့ၢ်တဝံၣ်ဒိၣ်ဘၣ်နာ်က့သ့ၣ်ဒီး ဒီပုၢ်ဝဲၢ်ဒီးကတူၢ်လိာ်ပတၢ် ပဒီပုၢ်ဝဲၢ်လွံၢ်ဂၤ ပမၤသကိးတၢ်လီၤ. လဲၣ်ဃီလဲၣ်ဃီ ပှၤခံဂၤအီၣ်န့ၣ်အီလၢယသ့ၣ်လဲၤသ့စုနီတဂၤဘၣ်စ့ ဝံၤလံ အဝံၤကိးဂၤလဲၣ် အသ့ဝဲသ့ဝဲဒီး အမ့ၢ်တဲဝဲလၢဝံၤလံ နဘၣ်တဲလၢဝံၤလံယဲန့ၣ်မး. ယဝဲန့ၣ်တလိၣ်ဘၣ်, ယတသ့စုဝဲန့ၣ် ယစုယကစၢ်ယနာ်အီၤလၢပှဲၤလံ. ယဒၣ်ယဒၣ်ယနာ်တဘူၣ်ဘၣ်. ဘၣ်လဲၣ်. ယဒၣ်ယနာ်ဘူၣ်ဘၣ်. ကၠီဘီစုန့ၣ်ဧါ. ကၠီပာ်နီတပျဲၢ်ကၢ် ယဲၢ်တဂၤ ယဲၢ်ဂၤတဂၤမၤနၢၤတၢ်အီၣ်ဘၣ်ဝဲ. ကဲဘီမ့ၢ်လီၤ ဒီပုၢ်ဝဲၢ်မၤတဘၣ်ဘၣ် ဖံဒါဝၣ်ဒီး ပအဲၣ်ဒိးဒိတၢ်ဃီလၢ အဝဲတဟူးတဝးဖျါစဲယဘၣ်ဆၣ်သနာ်က့ ပမၤတသ့ဘၣ်, မၤသ့ဘၣ် ဖဲတၢ်အိၣ်ဒီးပှၤဒီး ပကကျဲးစၢး ကလဲၣ်ပက ဟ့ၣ်ထီၣ်တၢ်လၢတဟါညါ တၢ်တဲလီၤနံၤလီၤအ့ တၢ်ပရိဒုတအိၣ်ဘၣ်, ခိးကနၣ်ဝဲ ဆူမဲာ်ညါနီတသီခံသီဒီး မ့ၢ်အကၠီသ့ၣ်ခံ ကၠီဘီနီၤ ကၠီကျိၣ်နီၤ ကၠီကျိၣ်တဲဆၢဘၣ် ကၠီကျိၣ်ဝဲတၢ်သံဒိၣ်ဝဲ, ဘၣ်, ဝဲဒၣ်န့ၣ် ပြၢမူတကိးတၢ်ဂၤလဲၣ် ပြၢဘူၣ်ဘၣ်, ပြၢတသ့ဘၣ်, မ့ၢ်ဘၣ်ဃးလၢသးဝံၤလီၤဒိၣ်ဆၢကတီၢ်ဒီး ပြၢတၢ်အီၣ်ဒီး ဘၣ်ဃးလၢအီၣ်တပြၢ, နၤလၢ နကစ့ခီလီၤ, ဘူၣ်လံ, ခဲဒီမုၢ်ဒီသကိးနီၤ, တၢ်ဘျုးဖးဒိၣ်ဖးလံလီၤတဟါညါအံၤ, ယတကိးသၢဂၤ ဒီးယၤလူဂၤလၢ ဟဲအီၣ်ဘၣ်တကိးမ့ၤဒီး ပသးခုဒိၣ်မးနီၤ, သဲတဂ့ၤဖုဒီး ဖုဖုကတဲာ်ကတီၤတၢ်ထံၣ်, မၤယါန့ၣ် ဖုဖုဒုးနၢ်နၤခံပူၤ, နၢမုာ်ဧါ, နၢမုာ်ဘၣ်အိၣ်ဃိဒိ, တဲနၤအိၣ်ဃိဒိသး အဝဲလီၤတံၢ်ဒၣ်ဝဲ, 2 နံၣ်ပှဲၤလါဂၤ 2 နံၣ်ဘျဲၣ်, 2 နံၣ်ဘျဲၣ် ပၢ်ကၢ် စံးဘျုးစံးဖှိၣ် ဆၢဂ့ၤဆၢဝါဒီပုၢ်ဒီဝဲၢ်ကိးဂၤဒဲးနီၤ, ကစၢ်ယွၤကဆိၣ်ဂ့ၤသုကိးဒံကိးဂၤ, ဒီးပဝဲလွံၢ်ဂၤန့ၣ် ပဟဲအီၣ်မ့ၤဘၣ်တကိးလီၤ တမ့ၢ်တၢ်ဂၤဘၣ် ပဘၣ်သးဒုးသ့ၣ်ညါ တၢ်သးဝဲ, အဃိသတးလၢခံကတၢၢ်န့ၣ်နီၤ ပှဲၤဒီးတၢ်ယူးယီၣ်ပာ်ကဲအဘၣ်ဒီပုၢ်ဝဲၢ်ကိးဂၤဒဲးန့ၣ်လီၤ. တၢ်ဘျုး.